အဂီၢ်လၢအဂ့ၤကိးဂၤဒဲး, တၢ်ဘျုးလီၤ. အဆိယစံးဘျုးက့ၤကစၢ်ယွၤအဘျုးအဖှိၣ် လၢပာ်မူယၤ ဟ့ၣ်ယၤတၢ်ဆၢကတီၢ်ဒ်သိး ယကစံးကတိၤ ဒီးဒုးသ့ၣ်နီၣ်ထီၣ်လိာ်ဘၣ်ပသးလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, တဘျီဃီပသရၣ်ဒိၣ်နီၢ်ကစၢ်ဒၣ်ဝဲလၢအတၢ်ကွဲမုာ်ယၤ ဒီးဟ့ၣ်ယၤတၢ်ဆၢကတီၢ်ဒ်အံၤအသိး, ကစၢ်ယွၤအမံၤကဘၣ်တၢ်စံးထီၣ်ပတြၢၤ ဒီးပာ်ဒိၣ်မၤလၤကပီၤလၢအဝဲဒၣ်မၤတၢ်သးခုကစီၣ်တၢ်ဖံးတၢ်မၤအဃိန့ၣ်တက့ၢ်. မုၢ်ဂီၤကတီၢ်နၣ်ရံၣ်ခဲအံၤ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢပကဒုးသ့ၣ်နီၣ်ထီၣ်လိာ်ပသးန့ၣ် လံာ်တၢ်ခိၣ်တၢ်ဂ့ၢ်အမိၢ်ပှၢ်န့ၣ် ယဃုထၢဒီးပာ်လီၤ ပလီၢ်နသးတၢ်လၢနကမၤန့ၣ်လီၤ. ပလီၢ်နသးတၢ်လၢနကမၤအီၤန့ၣ်လီၤ. လံာ်ကလၤတံအဆၢဒိၣ် 5 ဆၢဖိ 15 န့ၣ် အဝဲဒၣ်ဒုးသ့ၣ်နီၣ်ထီၣ်ပှၤလီၤ. လၢပတၢ်အိၣ်မူပတၢ်လဲၤခီဖျိအပူၤန့ၣ် တၢ်လၢပကသ့ၣ်ညါအီၤ ဒီးပကပာ်သူၣ်ပာ်သးသကိးအီၤန့ၣ် သုမ့ၢ်အ့ၣ်လိာ်သုသး ဒီးအီၣ်လိာ်သုသး, ဘၣ်ဆၣ်ဒီးပလီၢ်သုသးဒ်သိးသုသုတမၤဟးဂီၤလိာ်သုသးတဂ့ၤ. သုမ့ၢ်အ့ၣ်လိာ်သုသးဒီးအီၣ်လိာ်သုသး, ဘၣ်ဆၣ်ဒီးပလီၢ်သုသးဒ်သိးသုသုတမၤဟးဂီၤလိာ်သုသးတဂ့ၤ. ပကွၢ်က့ၤလံာ်စီဆှံတဆၢအံၤ လၢပယီၤကျိာ်ဟီန့ၣ် အဝဲဒၣ်တဲဝဲဒၣ်, သို့မဟုတ် အချင်းချင်း ကပ်စားလျှင် အချင်းချင်း ဖျက်ဆီးမည်ဟု စိုးရိမ်၍ သတိရှိကြလော့။ ပတၢ်အိၣ်မူ ပတၢ်ကွၢ်ဆၢၣ်မဲာ် ပတၢ်လဲၤခီဖျိသ့ၣ်တဖၣ် လၢပခ့ပခါ ပစိၤပဆၢကတီၢ် တၢ်အိၣ်သးတၢ်မၤသး တဘျီဃီ ပကွၢ်က့ၤလံာ်စီဆှံအတၢ်ဘၣ်ထွဲဝဲအံၤန့ၣ် ပကထံၣ်ဘၣ်လၢ စီၤပီလူးနီၢ်ကစၢ်ဒၣ်ဝဲ ဖဲအဝဲဒၣ်လဲၤမၤတၢ်လၢ ပှၤကလၤတံဖိသ့ၣ်တဖၣ်အကျါန့ၣ်, ပှၤကလၤတံဖိသ့ၣ်တဖၣ်န့ၣ် အဝဲမ့ၢ်ပှၤသ့ၣ်တဖၣ်လၢ စူၢ်တၢ်နာ်တၢ်ညီ, ဒ်ပစံးတၢ်အသိး ကယဲၢ်မ့ၢ်ပှၤတဲအီၤတၢ်တမံၤလၢ်လၢ်န့ၣ် အဝဲဒၣ်နာ်ဝဲညီ, နာ်ဝဲညီအဃိသတးဒီး စီၤပီလူးလဲၤတဲဘၣ်အီၤလၢကစၢ်ခရံာ်အဂ့ၢ် တၢ်အုၣ်က့ၤခီၣ်က့ၤအဂ့ၢ်ဒီး အဝဲဒၣ်စူၢ်က့ၤနာ်က့ၤဝဲလီၤ. ဘၣ်ဆၣ်ဖဲစီၤပီလူးဟးထီၣ်လၢကလၤတံဝ့ၢ်အလီၢ်ခံဒီး ပှၤယူဒၤဖိသ့ၣ်တဖၣ်န့ၣ် ဟဲတဲအဝဲသ့ၣ်တဖၣ်လၢ ယူဒၤအတၢ်စူၢ်တၢ်နာ် ဒ်ပစံးတၢ်အသိး တၢ်ကူးတရံး, နမ့ၢ်တအိၣ်ဒီးတၢ်ကူးတရံးဘၣ်ဒီး နစူၢ်က့ၤနာ်က့ၤယွၤပကစၢ်ဖိခွါကစၢ်ယ့ၣ်ၡူးခရံာ်န့ၣ် တမ့ၢ်တၢ်လၢတၢ်ပှဲၤ ဒီးနတဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤဘၣ်. ဒီးအဝဲသ့ၣ်တဖၣ်စ့ၢ်ကီးန့ၣ်နာ်ဝဲကီးလီၤ. ဒီးလၢအဝဲသ့ၣ်တဖၣ်တၢ်နာ်ဝဲဒ်အံၤအဃိသတးဒီး တၢ်ဂ့ၢ်အိၣ်ထီၣ်ဝဲဒၣ်လၢတၢ်ဘၢၣ်စၢၤ ဒ်ပစံးတၢ်အသိး တၢ်ပိာ်အါတဲအါလိာ်သး, ဒီးလၢတၢ်တဲအါလိာ်သးဝံၤအလီၢ်ခံဒီး အဝဲသ့ၣ်တဖၣ်န့ၣ်အိၣ်ဒီးတၢ်အ့ၣ်လိာ်ဆိးက့ ဒ်လံာ်စီဆှံပာ်ဖျါဝဲအသိးလီၤ. တၢ်အ့ၣ်လိာ်ဆိးက့ဝံၤအလီၢ်ခံတုၤဒၣ်လၢ ပမ့ၢ်တဲလၢ တၢ်ကတိၤအလၢာ်န့ၣ် တၢ်မၤသံမၤဝီအကတီၢ်ဒၣ်လဲာ်လီၤ. ဘၣ်ဆၣ်သနာ်က့ဒီး စီၤပီလူးအနီၢ်ကစၢ်ဒၣ်ဝဲန့ၣ် တအဲၣ်ဒိးဝဲဒၣ်လၢတၢ်မၤအသးဒ်အံၤဘၣ်အဃိသတးဒီး လံာ်ကလၤတံအဆၢဒိၣ် 5 ဖဲန့ၣ်န့ၣ် အဝဲဒၣ်ဒုးသ့ၣ်နီၣ်ထီၣ်က့ၤအဝဲသ့ၣ်တဖၣ်လၢသုကဘၣ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, ကစၢ်ခရံာ်န့ၣ်မ့ၢ်ပှၤတဂၤလၢအစူၢ်က့ၤနာ်က့ၤ, မ့ၢ်ပှၤတဂၤလၢအဟ့ၣ်ပှၤတၢ်အုၣ်က့ၤခီၣ်က့ၤလီၤ. ဟ့ၣ်ပှၤတၢ်အုၣ်က့ၤခီၣ်က့ၤလီၤ. ပကဘၣ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး. ဖဲအဆၢဖိ 15 ဖဲန့ၣ်န့ၣ် ပမ့ၢ်ကွၢ်က့ၤဒီးတၢ်သ့ၣ်တဖၣ်န့ၣ် အဝဲဒၣ်အိၣ်ဖျါထီၣ်ဝဲဒၣ်လၢ ခီပညီန့ၣ် ဟ့ၣ်ပလီၢ်ဝဲဒၣ်, ဟ့ၣ်ပလီၢ်ဝဲ, သုမ့ၢ်အ့ၣ်လိာ်သုသးဒီးအီၣ်လိာ်သုသး ဘၣ်ဆၣ်ဒီးပလီၢ်သုသးဒ်သိးသုသုတမၤဟးဂီၤလိာ်သုသးတဂ့ၤ. ခီပညီန့ၣ် သုကအ့ၣ်လိာ်သုသးလၢတၢ်ဂ့ၢ်တၢ်ကျိၤတၢ်တဲအါပိာ်အါလိာ်သး, ဒီးဒ်န့ၣ်အသိး သုက ပကတဲဒ်လဲၣ် ကတၢၢ်လိာ်အသး ဒီးကထီၣ်တုၤလၢရူလၢတ့လၢစံၣ်ညီၣ်ကွီၢ်အလီၢ် ဒီးကဘၣ်လိၣ်ဘၣ်လီၤ ဖျါလၢအီၣ်လိာ်အသး တမ့ၢ်လၢအီၣ်လိာ်အသးလၢတၢ်ဖံးတၢ်ညၣ်ဘၣ်. မ့မ့ၢ်တခီန့ၣ် လၢကျိၣ်လၢစ့သ့ၣ်တဖၣ် အဃိသတးဒီး တၢ်ဒ်အံၤအသိးသ့ၣ်တဖၣ်န့ၣ် သုကမၤဘၣ်ကယၢၢ် နာ်သက့ဒီး ပလီၢ်သုသးဒ်သိးသုသုတမၤဟးဂီၤလိာ်သုသးတဂ့ၤ. အဝဲန့ၣ်မ့ၢ်တၢ်တခါလၢဒုးပလီၢ်က့ၤ ပဝဲဒၣ်အနၤယၤသ့ၣ်တဖၣ်လၢခ့ခါမုၢ်မဆါတနံၤညါအံၤ လၢပအိၣ်မူလၢဟီၣ်ခိၣ်အံၤအချၢ လၢပတၢ်ဘၣ်ထွဲတုၤအိၣ်လိာ်ပသး ပှၤတဂၤဒီးတဂၤအိၣ်ဒီးအတၢ်စူၢ်တၢ်နာ်ဒၣ်ဝဲစုာ်စုာ်အဖီခိၣ်, ဒီးလၢတၢ်စူၢ်တၢ်နာ်သ့ၣ်တဖၣ်အံၤအဖီခိၣ်န့ၣ် တဘျီတဘျီန့ၣ် တၢ်ကီတၢ်ခဲသ့ၣ်တဖၣ်အိၣ်ထီၣ်ဝဲဒၣ်သ့. မ့ၢ်အဂ့ၢ်ဒ်လဲၣ်န့ၣ် လီၤဆီဒၣ်တၢ်ပဝဲဒၣ်ခရံာ်ဖိလံာ်ပျဲၢ်ဘီၣ်သိးအကျါသ့ၣ်တဖၣ်န့ၣ် ခ့ခါမုၢ်မဆါတနံၤညါအံၤ ပှၤတနီၤနီၤန့ၣ် အဝဲဒၣ်တဲဝဲဒၣ်ဒ်လဲၣ် ပစူၢ်က့ၤနာ်က့ၤယွၤပကစၢ်ဖိခွါကစၢ်ယ့ၣ်ၡူးခရံာ်န့ၣ် တလိၣ်လၢပဒိးစူၢ်ဒိးဘျၢပသးဘၣ်. မ့ၢ်အဂ့ၢ်ဒ်လဲၣ် ကစၢ်ခရံာ်အနီၢ်ကစၢ်ဒၣ်ဝဲဒိးစူၢ်ဒိးဘျၢအသးဝံၤလံ. ပမၤတၢ်ဒဲးဘးသနာ်က့ဒီး တလိၣ်လၢပဃ့ပျၢ်ပတၢ်ကမၣ်ဘၣ်. မ့ၢ်အဂ့ၢ်ဒ်လဲၣ် လၢသ့ၣ်ဖျၢၣ်ထူၣ်စုညါအလိၤန့ၣ် ကစၢ်ခရံာ်အသွံၣ်သ့စီကွံာ်ပတၢ်ဒဲးဘးလံ. တၢ်စံးတၢ်ကတိၤဒ်သ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်လၢ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဘၢၣ်စၢၤ, လၢပဝဲဒၣ်ခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ်အဘၢၣ်စၢၤအဃိသတးဒီး တၢ်လၢအဒုးပလီၢ်ပှၤလၢကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် အဝဲဒၣ်တဲဝဲဒၣ်လီၤ. ဖဲလံာ်မၤကူးအဆၢဒိၣ် 13 ဆၢဖိ 5 ဒီးမးသဲအဆၢဒိၣ် 24 ဆၢဖိ 4 န့ၣ် အဝဲကတိၤတၢ်ဘၣ်ထွဲဘၣ်ဃးဒီး ကစၢ်ခရံာ် ပှၤကဟဲလၢယမံၤ ကကူသိးဒီးသိအဖံ လၢအသးအပူၤန့ၣ် လီၤဂာ်ထွံၣ်မံၤ, တၢ်ဒ်သိးသ့ၣ်တဖၣ်န့ၣ် အိၣ်ထီၣ်ဝဲတဆီတဆီတုၤဒၣ်လဲာ်လၢတၢ်သံတၢ်ပှၢ်သ့ၣ်တဖၣ်, ဟံၣ်ဖိဃီဖိတဒူၣ်ဒီးတဒူၣ်န့ၣ် ကဟ့ၣ်လီၤကွံာ်လိာ်အသး, ကဘၣ်ဘၢဘၣ်ကွီၢ် တၢ်ဒ်သိးသ့ၣ်တဖၣ်န့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲတဲဆိဘၣ်စၢၤဝဲအဃိသတးဒီး ပဝဲဒၣ်နၤယၤသ့ၣ်တဖၣ်လၢခ့ခါမုၢ်မဆါတနံၤညါအံၤန့ၣ် အလီၢ်အိၣ်ဝဲဒၣ်ဒိၣ်မး လၢပဝဲဒၣ်မိၢ်ပၢ်သရၣ်သမါသ့ၣ်တဖၣ် လၢတၢ်သိၣ်ဖိသိၣ်လံၤထူၣ်စုနဲၣ်ကျဲဖိမုၣ်ဖိခွါသ့ၣ်တဖၣ်န့ၣ် ဒ်သိးဖိမုၣ်ဖိခွါသုသ့ၣ်တဖၣ် သုတလဲၤတုၤလၢ တၢ်မၤဘၢမၤကွီၢ် ဒီးကဲထီၣ်တၢ်အီၣ်လိာ်အီၣ်လီၤလိာ်သးတဂ့ၤအဂီၢ်န့ၣ် အဝဲန့ၣ် ပဝဲဒၣ်မိၢ်ပၢ်သ့ၣ်တဖၣ် သရၣ်သမါသ့ၣ်တဖၣ် မူဒါအိၣ်ဝဲဒၣ်လၢပကဘၣ်သိၣ်လိဒီးထူၣ်စုနဲၣ်ကျဲအဝဲသ့ၣ်တဖၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် တဘျီတဘျီလၢတၢ်တဆိကမိၣ်ဒီးပာ်သူၣ်ပာ်သးအပူၤဒၣ်လဲာ် လီၤဆီဒၣ်တၢ် ပဝဲဒၣ်ခရံာ်ဖိလံာ်ပျဲၢ်ဘီၣ်ဒီး ပှၤလၢတစူၢ်က့ၤနာ်က့ၤဒံးယွၤသ့ၣ်တဖၣ်အဘၢၣ်စၢၤ ဖဲယအိၣ်လၢ မိၢ်လုၢ်ပၢ်လၢ်ဆၢကတီၢ်န့ၣ် ပမ့ၢ်လဲၤဆူတၢ်ဘါယွၤအလီၢ်ဒီး ပှၤတဲဝဲဒ်လဲၣ်, နသူခိၣ်ဖိနဘါယွၤ ဒိးတကးဝါကအီၣ်နၤ, ဒီးပှၤသူခိၣ်တဆၢန့ၣ် ကနၣ်ဝဲတမုာ်ဘၣ်, အဝဲတဲဆၢဝဲ နဘျၢထံဖိနအီသံးဒီး မုၢ်ဃါဃီၣ်နဖိနလံၤ, အဝဲသ့ၣ်တဖၣ်န့ၣ် တဲဆါလိာ်သး, ဒီးလၢအဝဲသ့ၣ်တဖၣ်တၢ်တဲဆါလိာ်သး ပဖိသၣ်ဒီးဖဲန့ၣ်န့ၣ် လီၤဂာ်ဒ်သိး မုာ်ဘၣ်ပှၤ ပျီၣ်ဘၣ်ပှၤလီၤ. ဖဲပကတိၤဆါလိာ်ပသးဒ်န့ၣ်, ဘၣ်ဆၣ်သနာ်က့ဒီး ဖဲပသ့ၣ်ညါက့ၤတၢ်မ့ၢ်တၢ်တီဆၢကတီၢ်န့ၣ် တၢ်သ့ၣ်တဖၣ်အံၤန့ၣ် မ့ၢ်တၢ်လၢအမၤဆံးမၤစှၤလီၤက့ၤ ပလုၢ်ပလၢ်ပသကဲးပဝးတၢ်တဂ့ၤတဘၣ်သ့ၣ်တဖၣ် မ့ၢ်တၢ်လၢအမၤဆံးမၤစှၤလီၤက့ၤ ပတၢ်မ့ၢ်တၢ်လၢတၢ်စံးတၢ်ကတိၤဒ်အံၤအဃိသတးဒီး တၢ်ဒ်သိးသ့ၣ်တဖၣ်န့ၣ် အလီၢ်အိၣ်စ့ၢ်ကီးလၢ ပကပာ်သူၣ်ပာ်သးစ့ၢ်ကီးလၢပဖိပလံၤသ့ၣ်တဖၣ် အတၢ်စံးတၢ်ကတိၤသ့ၣ်တဖၣ်အဖီခိၣ်စ့ၢ်ကီးန့ၣ်တက့ၢ်. ဒီးတၢ်စူၢ်တၢ်နာ်တနီၤနီၤန့ၣ် အဝဲဒၣ်ဒုးသ့ၣ်နီၣ်ထီၣ်က့ၤ ပဝဲလီၤဆီဒၣ်တၢ်ခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ်လီၤ. ပဝဲခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ်န့ၣ် ပတအိၣ်ဒီးတၢ်အဆၢအတလီသ့ၣ်တဖၣ် တၢ်အဒူၣ်အဆၢသ့ၣ်တဖၣ်လၢအဘၣ်ဃးဒီးတၢ်ဒူၣ်တၢ်ထုဘၣ်. မ့မ့ၢ်မိၢ်လုၢ်ပၢ်လၢ်သ့ၣ်တဖၣ် လီၤဆီဒၣ်တၢ်လၢအပူၤကွံာ်န့ၣ် ပှၤလၢအဆဲးကသံၣ်ဖီၣ်ကသီဖီၣ်သ့ၣ်တဖၣ်န့ၣ် အဝဲဒၣ်တဲဝဲဒၣ်ဒ်လဲၣ်, ပှၤဒီမါဝၤခံဂၤန့ၣ် အဝၤန့ၣ်ဆဲးဝဲကသံၣ်ဖီၣ်လီၤ. တဲတဘျီတဘျီ အဝၤဆဲးကသံၣ်ဖီၣ်ဒီးတဲ တၢ်ကသံၣ်ဖီၣ်န့ၣ် တၢ်ပံလီၤ, တၢ်ပှၤကျီသနုာ်ခးလၢကျိတပိာ်ဘၣ်, တဘၣ်ဝးလၢနံၣ်တိၢ်ဘိအဖီလာ်ဘၣ်. ဘၣ်တနံၤန့ၣ် လဲၤမၤတၢ်တၢ်ဘှံးအသးဒီးဟဲက့ၤ, ဒီးတဲဝဲဒၣ်အမါဒ်လဲၣ်, ပှၤမုၢ်ပှၢ်ဧၢ, နသးယီၢ်ယၤတဘီ တၢ်ဘှံးတၢ်တီၤယသးလီၤ. ဒီးအမါန့ၣ်သ့ၣ်နီၣ်ထီၣ်တဘျီဃီလီၤ. နကသံၣ်ဖီၣ်န့ၣ်ဂ့ၤဒိၣ်မး, ပှၤကျီနၤတဘၣ် ပှၤခးနၤတဘၣ်ဘၣ်. ယမ့ၢ်ယီၢ်နၤန့ၣ် နံၣ်အိၣ်လၢယလိၤ ဆ့အိၣ်လၢယလိၤလီၤ. ယကဘၣ်မၤဒ်လဲၣ်. ဒီးကတဲဝဲအဝၤန့ၣ် လီၤဂာ်ဒ်သိးအဝၤန့ၣ် ကဘၣ်ပျံၤဝဲအဝၤ, ဒီးတဲအဝၤမံနီၤ, ဒီးအဝၤမံနီၤ အဝဲဒၣ် နံၣ်လၢအအိၣ်လၢအလိၤန့ၣ် ပာ်ကွံာ်ဝဲခဲလၢာ်ဒီးထီၣ်ယီၢ်ဝဲဒၣ်အဝၤလီၤ. ထီၣ်ယီၢ်ယီၢ်ဝဲအဝၤ, ဒီးဖဲန့ၣ်န့ၣ် အဝၤဃၣ်ထီၣ်က့ၤအသးကွၢ်ဝဲထွံၣ်, ပှၤတမၤဒ်အံၤဘၣ်, ပှၤကဟဲထံၣ်ပှၤ, ဒီးအဝဲတဲဒၣ်အဝၤဒ်လဲၣ်, နတဲနကသံၣ်ဖီၣ်ဂ့ၤ, ပှၤခးနၤတဘၣ် ပှၤကျီနၤတဘၣ် နတဘၣ်ဝးလၢနံၣ်တိၢ်ဘိအဖီလာ်အဃိသတးဒီး, ယမ့ၢ်တဘ့ၣ်ကွံာ်ယနံၣ်န့ၣ်, နံၣ်ကအိၣ်လၢနဖီခိၣ် နကသံၣ်ဖီၣ်ကဟးဂူာ်ဟးဂီၤလီၤ. အဟးတဲတမ့ၢ်ဂီၤဒ်န့ၣ်ဘၣ်. ခီပညီန့ၣ် တၢ်စူၢ်တၢ်နာ်ဒ်သိးသ့ၣ်တဖၣ်မ့ၢ်တၢ်လၢ အမၤတံာ်တာ် ပှၤကညီတဂၤအတၢ်မ့ၢ်တၢ် လၢအဘၣ်ထွဲဘၣ်ဃးဒီး တၢ်ခွဲးတၢ်ယာ် ခီပညီန့ၣ် တၢ်လၢပိာ်မုၣ်ဒီးပိာ်ခွါသ့ၣ်တဖၣ်ခဲလၢာ်န့ၣ် မ့ၢ်ဒၣ်တၢ်တမံၤဃီလီၤ. မ့ၢ်တၢ်တမံၤဃီလီၤ. အလီၢ်တအိၣ်လၢပကခွဲးတၢ်အဆၢအတလီလၢပကမၤအီၤသ့ၣ်တဖၣ်ဘၣ်. ဒီးအကျါတဂၤန့ၣ် အိၣ်ဒံးဒၣ်လီၤ, အိၣ်လၢလွံၢ်မံးလးဒီးအဝဲဒၣ်တဲဝဲဒၣ်ဒ်လဲၣ်, တၢ်လၢယၤန့ၣ် ယဘျၢထံတန့ၢ်ဘၣ်. ဒီးအတဲအီၤ နဘျၢထံတန့ၢ်ဘၣ်မနုၤလဲၣ်. ယၤန့ၣ်ယဘၣ်တၢ်ပသိၣ်ဆါအဃိသတး ယဘျၢထံတန့ၢ်ဘၣ်. တၢ်စူၢ်တၢ်နာ်ဒ်သိးအံၤန့ၣ်အိၣ်ဒံးလၢ ပကတဲတ့ၢ်မး နာ်ယွၤဘၣ်ဆၣ်သနာ်က့ဒီး လၢကဘျၢထံအဂီၢ်န့ၣ် တၢ်ဆါလၢအအိၣ်လၢအလိၤန့ၣ် အဝဲ ဘျၢဝဲဒၣ်တန့ၢ်တသ့ဘၣ် ခီဖျိလၢအဝဲဒၣ် ပာ်လုၢ်ပာ်ပှ့ၤဝဲအတၢ်ဆူးတၢ်ဆါအဃိ အီၤဒ်လဲၣ်ဂ့ၤဒ်လဲၣ်ဂ့ၤဒီး ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ် ပတၢ်အိၣ်မူ ပတၢ်ကွၢ်ဆၢၣ်မဲာ် ပတၢ်လဲၤခီဖျိသ့ၣ်တဖၣ်န့ၣ် လၢပတၢ်ဘၣ်ဒိဘၣ်ဒွါလိာ်အသးအဃိသတးဒီး တဘျီတဘျီန့ၣ် ကဲထီၣ်တၢ်ကီတၢ်ခဲသ့ၣ်တဖၣ်လၢပကမၤသကိးတၢ် လံာ်အ့းဖ့းစူးအဆၢဒိၣ် 4 ဆၢဖိ 25 မၤသးဒ်န့ၣ်ဒီး ကွံာ်တ့ၢ်ကွံာ်တၢ်ကတိၤကဘျံးကဘျၣ်ဒီး တၢ်ကတိၤလိာ်သုသးလၢတၢ်မ့ၢ်တၢ်တီတဂၤဒီးတဂၤတက့ၢ်. အဂ့ၢ်ဒ်အံၤ, ပမ့ၢ်သကိးပဂီၤတဂၤဒီးတဂၤလီၤ. သးဒိၣ်ထီၣ်ဒီးမၤကမၣ်တၢ်တဂ့ၤ. လၢသုတၢ်သးဒိၣ်ထီၣ်န့ၣ် ဒုးလီၤနုာ်မုၢ်တဂ့ၤ. ဟ့ၣ်မုၣ်ကီၤလံၢ်အလီၢ်တဂ့ၤ. အဝဲန့ၣ်ဘၣ်ထွဲဘၣ်ဃးဒီး လံာ်စီဆှံလၢ ပကတိၤသကိး, သုမ့ၢ်အ့ၣ်လိာ်သုသး ဒီးအီၣ်လိာ်သုသး ဘၣ်ဆၣ်ဒီးပလီၢ်သုသးဒ်သိးသုတမၤဟးဂီၤလိာ်သုသးတဂ့ၤ. ယဲၢ်မိၤၡ့အဆၢဒိၣ် 11 အဆၢဖိ 16 န့ၣ် တဲပလီၢ်သုသးဒ်သိးသုတလီလီၤသုသးဒီးဃၣ်ကပၤဒီးမၤကစၢ်အဂၤတၢ်တဂ့ၤ. အဂ့ၢ်ဒ်အံၤ, ယွၤအသးကထီၣ်ဘၣ်သုဒီး ကကးတံာ်ဃာ် တၢ်စူၤ ဒီးတၢ်သၣ်သ့ၣ်တဖၣ်န့ၣ် တသၣ်ထီၣ်လၢၤအဃိဒီး ကီၢ်လၢယွၤဟ့ၣ်လီၤနၤအဂ့ၢ်န့ၣ် သုတလဲၤ, သုတအိၣ်ဘၣ်ဖုးလၢသုပူၤ, သုဘျုးတအိၣ်လၢၤဘၣ်. လၢတၢ်န့ၣ်အဃိသတးဒီး ပတၢ်အိၣ်မူ ပတၢ်ကွၢ်ဆၢၣ်မဲာ် ပတၢ်လဲၤခီဖျိသ့ၣ်တဖၣ်န့ၣ် တၢ်အိၣ်သးတၢ်မၤသးဒုးသ့ၣ်နီၣ်ထီၣ်က့ၤပှၤ ဖဲချါနး 850 ဖဲန့ၣ်အဆၢကတီၢ်န့ၣ် လံာ်စီဆှံပာ်ဖျါဝဲဒၣ်လၢ စီၤပၤယဟိရံး အဝဲဒၣ် ယဟိရၣ် အဝဲဒၣ်ကဲဝဲဒၣ်စီၤပၤလီၤ. ဖဲအဝဲဒၣ်ကဲဝဲစီၤပၤအဆၢကတီၢ်န့ၣ် မၤသံဝဲဒၣ်အဒီပုၢ်ဒီဝဲၢ် ဒီးအပဒိၣ်ဖးဒိၣ်သ့ၣ်တဖၣ်တနီၤန့ၣ် အဝဲဒၣ် မၤထွဲဝဲဒၣ် စီၤပၤအဃၣ်အကျဲအအၢတဖၣ်, ဒီးအဝဲဒၣ်ဘၣ်တၢ်ဒုးပလီၢ်အီၤ ဟ့ၣ်ပလီၢ်အီၤလၢ တၢ်ကတိၤလီၤပျံၤလီၤဖုးသ့ၣ်တဖၣ်, ဒီးဒ်န့ၣ်အသိးလၢတၢ်ကစံၣ်ညီၣ်အီၤ ဘၣ်ဆၣ်ဒီးအဝဲဒၣ်တနာ်ဝဲ, ခီဖျိလၢအဝဲဒၣ်တနာ်ဝဲဒၣ်အဃိသတးဒီး ယွၤအကလူး လၢဟဲဒီးတဲဘၣ်အီၤသ့ၣ်တဖၣ်န့ၣ် တၢ်ကစီၣ်ဒ်သိးသ့ၣ်တဖၣ်လၢထီၣ်ပှဲၤထီၣ်ဝဲ, ဒီးဖဲန့ၣ်န့ၣ် လံာ်စီဆှံပာ်ဖျါဝဲဒၣ်လၢ ဒုၣ်ဒါဟဲဒုးန့ၢ်အကီၢ်, ဒီးအဖိမုၣ်ဖိခွါသ့ၣ်တဖၣ် ဘၣ်တၢ်စိာ်မၢကဲကုၢ်အီၤအဖိအမါ, မ့မ့ၢ်အနီၢ်ကစၢ်ဒၣ်ဝဲန့ၣ် ဒိးန့ၢ်ဘၣ်ဝဲဒၣ်တၢ်ဆါအၢဒီးဘၣ်သံဝဲ ဖဲအဝဲပၢဘၣ်ဝဲဒၣ် ကဲဝဲစီၤပၤဃိးနံၣ်အဆၢကတီၢ်န့ၣ် တၢ်ခူၣ်လီၤအီၤအလၤကပီၤတအိၣ်ဘၣ်, အလၤကပီၤတအိၣ်ဘၣ်. အဝဲပာ်ဖျါဝဲဒၣ်လၢ လံာ်ခံကွဲးနီၣ်တၢ်ဆၢဒိၣ် 21 ဆၢဖိ 2 ဆူညါန့ၣ် ပကထံၣ်ဘၣ်အီၤန့ၣ်လီၤ. ဒီးဒ်န့ၣ်အသိး ဖဲချါခနး 697 ဖဲန့ၣ်န့ၣ် ပကထံၣ်ဘၣ် စီၤမနၤၡ့ ဖဲအဝဲဒၣ်ကဲဝဲဒၣ်စီၤပၤ 55 နံၣ်, အဝဲစ့ၢ်ကီးန့ၣ်မ့ၢ်ပှၤတဂၤလၢ အမၤတၢ် ဒ်ပစံးတၢ်အသိး တၢ်လုၢ်လီၢ်အဝဲဒၣ်မၤဘၣ်အၢဝဲ, ဒ်ပစံးတၢ်အသိး တၢ်လုၢ်လီၢ်သရိာ်စိမိၤ တၢ်လုၢ်ဟံၣ်သ့ၣ်တဖၣ်န့ၣ် အဝဲဒၣ်မၤဘၣ်အၢဘၣ်သီဝဲလၢ တၢ်ဂီၤတၢ်ဖီၣ် တၢ်အၢတၢ်သီသ့ၣ်တဖၣ် ဒီးလၢခံန့ၣ် ပမ့ၢ်တဲလၢအဖုၣ်ဒီး အဝဲဒၣ်ဘၣ်တၢ်မၤနၢၤဒီးတၢ်စိာ်မၢကဲကုၢ်အီၤလီၤ. ဘၣ်ဆၣ်ဒီးဖဲတၢ်စိာ်မၢကဲကုၢ်အီၤလၢဘၤဘူလိၣ်အဆၢကတီၢ်န့ၣ် သးတမံၤလၢအအိၣ်လၢအပူၤန့ၣ် အဝဲဒၣ်ပီၢ်ယၢ်လီၤက့ၤအသး, ဃ့ပျၢ်အတၢ်ကမၣ်ဒီးယွၤပျၢ်ကွံာ်အတၢ်ကမၣ်ဒီး ဒုးဟဲက့ၤကဒါက့ၤအီၤဆူဝ့ၢ်ယရူၤၡလ့ၣ်, ဒီးမၤထီၣ်က့ၤအတၢ် ဟးဂီၤ ဒ်ပစံးတၢ်အသိး ခူဝ့ၢ်လၢဟးဂီၤသ့ၣ်တဖၣ်န့ၣ် အဝဲဒၣ်ဘှီထီၣ်က့ၤဝဲန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်စီၤမနၤၡ့ မ့ၢ်မၤတၢ်အၢလၢကစၢ်ယွၤအမဲာ်ညါ လၢအတၢ်ပၢတၢ်ပြးသ့ၣ်တဖၣ်အပူၤ ဘၣ်ဆၣ်သနာ်က့ဒီး ခီဖျိလၢအဝဲပီၢ်ယၢ်လီၤက့ၤအသး ပီၢ်ယၢ်လီၤက့ၤအသးဒီးကစၢ်ယွၤပျၢ်ကွံာ်အတၢ်ကမၣ် လံာ်ခံကွဲးနီၣ်တၢ်ဆၢဒိၣ် 33 ကတိၤတၢ်ဒီးပှၤန့ၣ်လီၤ. မ့မ့ၢ်စီၤပၤယဟိရၣ်န့ၣ် မ့ၢ်ပှၤတဂၤလၢအဝဲဒၣ် တပီၢ်ယၢ်လီၤအသးလၢကစၢ်ယွၤအခီၣ်ထံးမဲာ်ညါ တနာ်ဝဲ နာ်လီၤန့ၢ်အတၢ်စိတၢ်ကမီၤအဃိသတးဒီး အဟံၣ်ဖိဃီဖိဒူၣ်ဖိထၢဖိ ဘၣ်တၢ်ဆိၣ်မၢကဲကုၢ် အနီၢ်ကစၢ်ဒၣ်ဝဲ ဘၣ်သံတ့ၢ်လၢ တၢ်ဆါလီၤပျံၤလီၤဖုးန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤ လၢပကဆိကမိၣ်ဒီးဒုးသ့ၣ်နီၣ်ထီၣ်လိာ်ပသးလၢတၢ်ပလီၢ်သူၣ်ပလီၢ်သးန့ၣ် အဝဲဒၣ်တဲဘၣ်ပှၤဒ်အံၤန့ၣ်လီၤ. ပမ့ၢ်ကွၢ်လံာ်ခံမိၤၡ့အဆၢဒိၣ် 23 အဆၢဖိ 19 န့ၣ် အဝဲတဲဝဲဒၣ်, ဟီၣ်ခိၣ်အတၤသၣ်ဆိအဂံၢ်ခိၣ်တဖၣ်န့ၣ် ဟဲစိာ်ဆူယွၤနကစၢ်အဟံၣ်ပူၤတက့ၢ်. ချီမဲာ်တဲးလဲးဖိလၢအမိၢ်အနုၢ်ထံအပူၤတဂ့ၤ. ချီမဲာ်တဲးလဲးဖိလၢအမိၢ်အနုၢ်ထံအပူၤတဂ့ၤ. လၢကလၤဝါကျိာ်န့ၣ် အဝဲကွဲးဒၣ် Do not cook a young sheep or a goat in its mother's milk. ချီမဲာ်တဲးလဲးဖိ မ့တမ့ၢ်သိဖိလၢအမိၢ်ပှၢ်အနုၢ်ထံအပူၤတဂ့ၤ. ပမ့ၢ်ဖးလံာ်ခံမိၤၡ့အဆၢဒိၣ် 23 ဝဲအံၤန့ၣ် အဝဲဒၣ် ပာ်ဖျါန့ၢ်ပှၤ လံာ် 1 မိၤၡ့အဆၢဒိၣ် 21, 22, 23 အဝဲန့ၣ်မ့ၢ်ဝဲဒၣ် လံာ်တၢ်အၢၣ်လီၤအီလီၤလၢယွၤဟ့ၣ်လီၤဝဲဒၣ် တၢ်မၤလိာ်အဘီ 10 ဝံၤအလီၢ်ခံန့ၣ် ဖဲ 23 န့ၣ် အဝဲဒၣ်ဟ့ၣ်လီၤဝဲဒၣ် သဲစးတၢ်သိၣ်တၢ်ဘျၢ, သဲစးတၢ်သိၣ်တၢ်ဘျၢဘၣ်ဃးလၢတၢ်ဂ့ၢ်အါမံၤ ဒီးတၢ်ဂ့ၢ်အခီၣ်ထံးတတီၤအံၤန့ၣ် ဘၣ်တၢ်ကွဲးအီၤလၢလံာ်အပူၤ လၢတၢ်လုၢ်အီၣ်နီၢ်ခိသးသမူအဂီၢ် ဖဲအဆၢဒိၣ် 23 အဆၢဖိ 12 န့ၣ် အဝဲဒၣ်တဲပှၤလၢ 6 နံၤအကတီၢ်ပူၤန့ၣ် ပကဘၣ်ဖံးအီၣ်မၤအီၣ်တၢ်လီၤ. မ့မ့ၢ် 7 နံၤတနံၤန့ၣ် မ့ၢ်ဒ်သိးပကအိၣ်ဘှံး ပာ်စီဆှံ ဒီးအါန့ၢ်အန့ၣ် ဂီၤဘုၣ်ဂီၤဖံးကသ့ၣ်ယီၤ, ဒီးဒ်န့ၣ်အသိး ကုၢ်ပိာ်မုၣ်ပိာ်ခွါ ပှၤလၢအဖံးသကိးမၤသကိးတၢ်ဒီးပှၤသ့ၣ်တဖၣ်န့ၣ် ကအိၣ်ဘှံးအိၣ်သါ ကဟံးန့ၢ် တၢ်မုာ်တၢ်ခုၣ်အဂီၢ် လၢဒီတနွံညါအကတီၢ်ပူၤ တၢ်လၢပကဘၣ်မၤအီၤ, ဒီးပက ပလီၢ်သုသးလၢကယဲၢ်ယစံးတ့ၢ်သုတက့ၢ်. ဒုးသ့ၣ်နီၣ်ထီၣ်ကစၢ်အဂၤတဖၣ်အမံၤတဂ့ၤ. မ်တၢ်သုတနၢ်ဟူဘၣ်အီၤလၢနထးခိၣ်တဂ့ၤ. တနံၤအတီၢ်ပူၤန့ၣ် နဘၣ်ဟဲစိာ်တိၢ်မၤဘူၣ်လၢယဂီၢ်သၢဘျီလီၤ. အါန့ၢ်အန့ၣ် ဟီၣ်ခိၣ်လၢယွၤဟ့ၣ်သါပှၤ မုၢ်နံၤလၢယွၤဒုးမၤပှၤန့ၣ် ဟီၣ်ခိၣ်အတၤသၣ်ဆိတဖၣ်န့ၣ် ပဘၣ်ဟဲစိာ်ဆူယွၤဟံၣ်ပူၤန့ၣ်လီၤ. ပဝဲလၢအမၤဟီၣ်ခိၣ်သ့ၣ်တဖၣ် ဟီၣ်ခိၣ်အတၤသၣ်ဆိ, ဒီးဒ်န့ၣ်အသိး ပှၤလၢအမၤပဒိၣ်ပပှၢ်အတၢ်မၤသ့ၣ်တဖၣ် တၤသၣ်ဆိလၢအတၢ်ဖံးတၢ်မၤအိၣ်စ့ၢ်ကီးဝဲ ဒ်ပစံးတၢ်အသိး, တၢ်မၤလၢအမၤဝဲအခီၣ်ထံးကတၢၢ်တလါအတၢ်န့ၢ်ဘျုးန့ၢ်ဖှိၣ် ကဘၣ်ဟဲစိာ်ဝဲဆူတၢ်လုၢ်ဟံၣ်အပူၤ လၢအဘၣ်ထွဲဘၣ်ဃးဒီး ပှၤလုၢ်တၢ်အဒိၣ် ဒ်ပစံးတၢ်အသိး ပှၤမၤတၢ်သးခုကစီၣ်အတၢ်ဖံးတၢ်မၤသ့ၣ်တဖၣ် ကသူဝဲအဂီၢ်န့ၣ် အဝဲန့ၣ်အလီၢ်အိၣ်လၢပကဘၣ်ပလီၢ်ပသး လၢပကဘၣ်ဟ့ၣ်အီၤန့ၣ်လီၤ. ပမ့ၢ်ဟ့ၣ်အီၤဒီးပကဒိးန့ၢ်ဘၣ် တၢ်သူၣ်မံသးမုာ် တၢ်သူၣ်ခုသးခု ဒီးတၢ်ဆိၣ်ဂ့ၤသ့ၣ်တဖၣ်ကလူၤပိာ်ထွဲပခံ, ပမ့ၢ်တဟ့ၣ်ဘၣ်ဒီး လီၤဂာ်ဒ်သိးလံာ်စီဆှံအဝဲအံၤတဲပှၤလၢ ပချီမဲာ်တဲးလဲးအဖိလၢအမိၢ်ပှၢ်နုၢ်ထံအကျါ, ဒ်ပစံးတၢ်အသိးလၢ တၢ်ဖံးတၢ်မၤလၢအဘၣ်ထွဲဘၣ်ဃးဒီး သဲစးတၢ်ဖံးတၢ်မၤ ဒ်ပစံးတၢ်အသိး တၢ်သိၣ်တၢ်ဘျၢသ့ၣ်တဖၣ် ပမ့ၢ်တမၤထွဲန့ၣ် မ့ၢ်ပဃါဃုာ်ဒီးမၤလီၤဘံၣ်လီၤဘၢကွံာ်အီၤအသိးဒီး ဒ်န့ၣ်အသိးလၢ ဟီၣ်ခိၣ်အတၤသၣ်ဆိ တၢ်ဖံးတၢ်မၤတၤသၣ်ဆိသ့ၣ်တဖၣ်အံၤစ့ၢ်ကီးန့ၣ် ပမ့ၢ်တဟ့ၣ်ဘၣ်ဒီး မ့ၢ်ပဃါဃုာ်ပာ်ဖှိၣ်ဃုာ်အီၤဒီး တၢ်အမိၢ်ပှၢ် မ့မ့ၢ်စ့ဒီးမ့ၢ်အမိၢ်ပှၢ် ပပာ်ဖှိၣ်အီၤဒီး ပပာ်ကျိၤကျဲဃုာ်အီၤန့ၣ် တၢ်ဝဲအံၤသ့ၣ်တဖၣ်မၤသးဒ်သိး ပမၤလီၤမုၢ်လီၤမၢ်ကွံာ်အီၤ လၢတၢ်န့ၣ်အဃိသတးဒီး တမ့ၢ်တၢ်ဘၣ်ယွၤအသးဘၣ်. အဃိသတးဒီး အလီၢ်အိၣ်လၢပကြၢးပာ်သူၣ်ပာ်သး ပဘၣ်ပလီၢ်သူၣ်ပလီၢ်သးလၢ ပကဒိးန့ၢ်ဘၣ်တၢ်ဆိၣ်ဂ့ၤန့ၣ်လီၤ. ယၤအံၤတၢ်ဖံးတၢ်မၤန့ၣ် ပမၤတၢ်သးခုကစီၣ်တၢ်ဖံးတၢ်မၤ ဒီး လၢတၢ်သးခုကစီၣ်တၢ်ဖံးတၢ်မၤအပူၤဒီးပကွၢ်က့ၤ ပမ့ၢ်တမၤဟီၣ်ခိၣ်အတၢ်မၤ ဘၣ်ဒီး ပဟံၣ်ဖိဃီဖိဒူၣ်ဖိထၢဖိန့ၣ် တၢ်ကီတၢ်ခဲအိၣ်စ့ၢ်ကီး. ဘၣ်ဆၣ်ဒီးလၢပမၤတၢ်ဖံးတၢ်မၤလၢအဘၣ်ထွဲဘၣ်ဃးဒီးဟီၣ်ခိၣ်တၢ်ဖံးတၢ်မၤန့ၣ် တၢ်လၢ ယပာ်သူၣ်ပာ်သးတခါန့ၣ် ယမၤသကွံ, ယသူၣ်သကွံဒီးသကွံန့ၣ် အပူၤကွံာ်န့ၣ် ယအုၣ်ယသးတဘျီတဘျီ သကွံန့ၣ်ဖဲအပူၤကွံာ်တနံၣ်, အပူၤကွံာ်တနံၣ်န့ၣ် COVID တၢ်ဆါဒီးပကဆှၢအီၤန့ၣ်မ့ၢ်တၢ်ကီတၢ်ခဲ, ပှၤကဟဲပှ့ၤပတၢ်ဒီးဆှၢထီၣ်ဆှၢလီၤန့ၣ် တၢ်ကီတၢ်ခဲအိၣ်ဝဲ. ဘၣ်ဆၣ်သနာ်က့ဒီးခီဖျိလၢ ပဟ့ၣ်ဟီၣ်ခိၣ်အတၢ်သးဆိ, သကွံအတၢ်ဆံဆဲၣ်ပူအဃိသတးဒီး ကစၢ်ယွၤအိးထီၣ်တၢ်ဆိၣ်ဂ့ၤအကျဲလၢယဂီၢ်ဒ်လဲၣ်န့ၣ်, ပှၤဂုၤပှၤဂၤသ့ၣ်တဖၣ်န့ၣ် ကအုကစွါလၢအသကွံမံ, အသကွံဟးဂူာ်ဟးဂီၤ, မ့မ့ၢ်ယၤန့ၣ် သကွံမ့ၢ်မံဒီးယလိဃ့ဘၣ်ဒီးယဆါဘၣ်အဃ့, ဒီးတကးဒံးဘၣ်အမဲာ်ညါ ယလဲၤထီၣ်လၢသးဒီၣ်ဒီးအဖံတဂၤန့ၣ် အဝဲတဲယၤ နသကွံမ့ၢ်မံန့ၣ် တဘၣ်စူးကွံာ်တဂ့ၤ, ထၢနုာ်အီၤလၢကတံၤပူၤ, ဟဲစိာ်န့ၢ်ယၤ, မၤငပျီဝၤ ဒီးယမၤယတၢ် ဒီးယဆါဘၣ်, ယသကွံမ့ၢ်မံဘၣ်ဆၣ်သနာ်က့ဒီး ပှၤမ့ၢ်တဟဲပှ့ၤယတၢ်လၢအဒီဖူလၢ ယသကွံအပွဲစားဘၣ်ဆၣ်သနာ်က့ဒီး မ့ၢ်မံဘၣ်ဆၣ် ယလိဃ့ဒီးယဆါဘၣ်အီၤ, လၢယလိဃ့အီၤတချုးသဒါသ့ၣ်တဖၣ် ယထၢန့ၢ်ဘၣ်လၢကိာ်ဘိပူၤလၢ ကတံၤပူၤဒီး ယလဲၤထီၣ်စိာ်န့ၢ်အဖံတဂၤန့ၣ် အဖံဆါဝဲဒၣ်, အဝဲန့ၣ် မ့ၢ်တၢ်ဘျုးတၢ်ဖှိၣ်ဖးဒိၣ်တခါ, ယတၢ်တဟးဂီၤဘၣ်. ဒီးတနံၤညါအံၤစ့ၢ်ကီးန့ၣ် COVID တၢ်ဆါသ့ၣ်တဖၣ် အကျါဒီး တၢ်ဆူးတၢ်ဆါဖးဒိၣ်လၢခ့ခါတခါအံၤန့ၣ် မၤတံာ်တာ်ပှၤကိးဂၤဒဲးလီၤ. တၢ်ဆါတၢ်ပှ့ၤစ့ၢ်ကီးန့ၣ် တဘၣ်လီၢ်ဘၣ်စးဘၣ်. ဘၣ်ဆၣ်သနာ်က့ဒီး လၢယဂီၢ်န့ၣ် ကျဲအိးထီၣ်အသး, ကျဲအိးထီၣ်အသး ပှၤမ့ၢ်မၤလိာ်ဝဲပှၤဂၤ 150 န့ၣ် ပှၤမၤလိာ်ယၤ 200, ယတၢ်မၤလိာ်ယၤ 200 ဟီန့ၣ် မ့ၢ်အဂ့ၢ်ဒ်လဲၣ်န့ၣ် ယဘၣ်ငါတီၢ်လံာ်စ့ၢ်ကီး မၤလိာ် 200, 250 ဒီးတၢ်ကိၢ်ယံာ်ထီၣ်ယံာ်ထီၣ်ဒီး ပှၤဂၤသကွံန့ၣ်အကိၢ်ကၢ်လီၤ. ဒီးယကွၢ်က့ၤယသကွံအဆီၣ်န့ၣ် ပှၤကအုကစွါလၢယသကွံတအိၣ်လၢၤဘၣ်, အပွဲစားန့ၣ်ကအု, ယမၤလိာ်ပှၤဆှၢသကွံန့ၣ် တဟဲဆှၢန့ၢ်ယၤလၢၤဘၣ်. ယၤန့ၣ်ယတဲကစၢ်ယွၤဧၢ, တၢ်ဘျုးလီၤ. ယမၤဘၣ်နတၢ်သးခုကစီၣ်တၢ်ဖံးတၢ်မၤ, ယဟ့ၣ်ဘၣ်နၤတၢ်ဆံဆဲၣ်ပူတပူ, ယကွၢ်ယသကွံဆှၢန့ၣ် အကိၢ်မ့ၢ်ကၢ်ဘၣ်ဆၣ်သနာ်က့န့ၣ် နဆါအီၤန့ၣ် တမ့ၢ်လၢအစှၤကဲၣ်ဆိးဘၣ်, ဒီးတမ့ၢ်ကီးလၢအပှၢ်ကဲၣ်ဆိးဘၣ်. ဖဲနဆါအီၤန့ၣ် ဒီးယကျီယဆါ, ယဆါန့ၢ်ခဲလၢာ်လီၤ. ခဲအံၤန့ၣ် ပှၤဂၤဆှၢန့ၣ် မ့ၢ်ဘၣ်တဲလိၤလိၤဒီးအသကွံန့ၣ် အကိၢ်ကၢ်လၢာ်ဃၣ်ဃၣ်လံ. ယၤယသကွံန့ၣ် ပှၤမၤလိာ်ယၤ လၢအပူၤကွံာ်န့ၣ် မၤလိာ်ယၤ 150, 200, အခဲအံၤန့ၣ် မၤလိာ်ယၤ 300. ပှၤဂၤသကွံဆှၢန့ၣ် တကျီဘၣ်လၢၤဘၣ်. ဒီးပှၤမၤလိာ်ယၤ 300 န့ၣ် ယတတဲအီၤလၢယတၢ်တအိၣ်လၢၤဘၣ်, ယတတဲဘၣ်, ယကကွၢ်ကျီန့ၢ်နၤ, တနွံ 300, တနွံ 300 န့ၣ် ယကျီန့ၢ်ကိးနွံဒဲးဃၣ်ဃၣ်နီၤ. ပှၤဂုၤပှၤဂၤန့ၣ် တၢ်မၤလိာ်အီၤ 100 န့ၣ် ကျီန့ၢ်ဝဲ 50, 150 ဒီးကျီန့ၢ်ဝဲ 100, မ့မ့ၢ်ယၤတဂၤန့ၣ် တၢ်ဆိၣ်ဂ့ၤမး, မ့ၢ်ဘၣ်တဲလိၤလိၤန့ၣ် တၢ်ဆိၣ်ဂ့ၤ, အဝဲအံၤန့ၣ်မ့ၢ်တၢ်ဆိၣ်ဂ့ၤဖးဒိၣ်တခါ လၢပဝဲဒၣ် ပှၤလၢအမၤဟီၣ်ခိၣ်ကပံာ်မ့ၢ်ဂ့ၤ, ပှၤလၢအမၤတၢ်သးဆိသ့ၣ်တဖၣ်အဂီၢ်, တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢအလူၤပိာ်ထွဲသ့ၣ်တဖၣ်အခံန့ၣ် ပိာ်ထီၣ်ဝဲအခံခီဖျိလၢဒိကနၣ်မၤထွဲဝဲဒၣ်, ပမ့ၢ်တဲလိၤလိၤမ့ၢ်လၢ ယတချီဝဲဒၣ် မဲာ်တဲးလဲးဖိလၢအမိၢ်ပှၢ်နုၢ်ထံအကျါအဃိသတးဒီး တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤသ့ၣ်တဖၣ်န့ၣ် လူၤပိာ်ထွဲယခံတဆီဘၣ်တဆီ တဆီဘၣ်တဆီန့ၣ်လီၤ. ဒီးလၢတၢ်ဘၣ်ထွဲတုၤအိၣ်လိာ်သးအပူၤန့ၣ် လၢတၢ်ဂ့ၢ်တၢ်ကျိၤဒ်သိးအံၤအဖီခိၣ်ဒီး ပှၤကအုကစွါစ့ၢ်ကီးလၢတၢ်ကွၢ်ဆၢၣ်မဲာ်တၢ်လဲၤခီဖျိအပူၤစ့ၢ်ကီးန့ၣ်လီၤ. မ့မ့ၢ်ဟံၣ်ဖိဃီဖိဒူၣ်ဖိထၢဖိ ပတၢ်ကွၢ်ဆၢၣ်မဲာ်သ့ၣ်တဖၣ် တအိၣ်ဘၣ်, ပမ့ၢ်ဘၣ်တဲလိၤလိၤဒီးတအိၣ်ဘၣ်. ဘၣ်ဃ့ၢ်ဒ်လဲၣ်, ဘၣ်လဲၤဒ်လဲၣ်, ဘၣ်မၤဒ်လဲၣ်, သရၣ်မုၣ်လဲၤလၢ သရၣ်ဒိၣ်တဂၤအမါအဟံၣ်ဒီး အဝဲဒၣ်တဲဝဲဒၣ်ဒ်လဲၣ်, ပဘၣ်မၤဒ်လဲၣ်, ပတိၢ်တခါအိၣ် ဒီးတၢ်ကီတၢ်ခဲ ပနၢ်ဟူလၢပှၤဟးဒီးပှၤဟံးပှၤတၢ်ဒ်အံၤဒ်နုၤလီၤ. ဒီးလဲၤခူၣ်လီၤဝဲ, ခူၣ်လီၤဝဲ, နမ့ၢ်ဟဲ နမ့ၢ်လိၣ်ဘၣ်န့ၣ် ဟဲဒီးတဲဆိ ပကဟံးထီၣ် တၢ်မၤအသးဒ်န့ၣ်နီၤ. မ့မ့ၢ်ယၤတဂၤန့ၣ် ပကခူၣ်လီၤစ့ၢ်အဂီၢ်လၢတအိၣ်ဘၣ်, ပတအီၣ်ဘၣ်အဂီၢ်လၢပတကိၢ်ဘၣ်, တနံၤအဂီၢ်တနံၤအဂီၢ်န့ၣ် တၢ်လၢတၢ်ပှဲၤ, အဃိသတးဒီး ပှၤတနီၤနီၤတဲဝဲဒၣ်ဒ်လဲၣ်, သရၣ်ဧၢ, နတၢ်လဲၤစံးလၢဖဲလဲၣ်, နကတဲာ်ကတီၤနံၤဖိဃီဖိ နကူနကၤ နတၢ်လီၢ်တၢ်ကျဲလီၤတံၢ်လီၤဆဲးလံဧါ, နခူၣ်တၢ်ပူၤဧါ, ဟံးတဲဟံးတၢ်အိၣ်မံသွဲပူၤတပူၤ, ဒီးယတၢ်ကူတၢ်ကၤသ့ၣ်တဖၣ်န့ၣ် လဲၤကွၢ် ကဒ့ၣ်အိၣ်ပှဲၤဖျၢၣ်လဲၣ်, ဘံၣ်ဒိၣ်အိၣ်ပှဲၤဖျၢၣ်လဲၣ်, ထဲယဖိမုၣ်ခံဂၤအကူအကၤန့ၣ် ပြၤသးပှဲၤဖီခိၣ်လီၤ. ထၢၣ်ဆၢန့ၣ် တၢ်မနုၤမးတအိၣ်ပူၤဘၣ်, ပှၤတနီၤနီၤတဲ, တၢ်ကတဲာ်ကတီၤဃာ်တၢ်ခဲလၢာ်လံ, ထၢၣ်တဖျၢၣ်အပူၤန့ၣ်အိၣ်ဒီး မၤမံခီၣ်ဆွဲမ့ၢ်တၢ်မနုၤမနုၤမနုၤ, ယတဲအီၤတလိၣ်ဘၣ်နီၤ. မ့ၢ်သံန့ၣ်ကသံလၢကစၢ်အဂီၢ်လီၤ, မ့ၢ်မူမူလၢကစၢ်အဂီၢ်လီၤ. အဃိသတးဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တၢ်ကီတၢ်ခဲ တၢ်ကွၢ်ဆၢၣ်မဲာ် တၢ်လဲၤခီဖျိလၢခ့ခါမုၢ်မဆါတနံၤအံၤ, တၢ်လၢပကဘၣ်ဂံၢ်ထီၣ်ဒွးထီၣ်က့ၤန့ၣ် မ့ၢ်ဒၣ်ပှၤအံၣ်စရ့လးဖိသ့ၣ်တဖၣ်အတၢ်အိၣ်မူ တၢ်ကွၢ်ဆၢၣ်မဲာ် တၢ်လဲၤခီဖျိလီၤ. ပှၤအံၣ်စရ့လးဖိသ့ၣ်တဖၣ် တၢ်ကွၢ်ဆၢၣ်မဲာ် တၢ်အိၣ်မူ တၢ်လဲၤခီဖျိန့ၣ် ပကကွၢ်က့ၤတၢ်တၢတမံၤန့ၣ်, ယွၤအတၢ်ကဟုကယာ် တၢ်ဝံသးစူၤဘၣ်အီၤ, ပှၤလၢအဘၣ်တၢ်ဃုထၢအီၤသ့ၣ်တဖၣ်န့ၣ် အဝဲဒၣ်ထီဘိန့ၣ်အိၣ်ပိာ်မၤစၢၤဝဲဒၣ်န့ၣ် တၢ်ခီၣ်ထံးတမံၤလၢပှၤအံၣ်စရ့လးဖိသ့ၣ်တဖၣ်အတၢ်လဲၤခီဖျိ, ဒီးတၢ်ခံမံၤတမံၤန့ၣ် အဝဲဒၣ်လ့ပစီဝဲဒၣ်ကစၢ်ယွၤ ဒီးကဒူးကဒ့ၣ်ဝဲဒၣ်တၢ်လၢကစၢ်ယွၤအလိၤထီဘိတထံၣ်ဃီလီၤ. ဘၣ်ဆၣ်သနာ်က့ဒီး ကစၢ်ယွၤသးဒိၣ်ထီၣ်အီၤ, ကစၢ်ယွၤဘၣ်အိၣ်သကိးဒီးအီၤ, ဒီးစံၣ်ညီၣ်ဝဲတဘျီဘၣ်တဘျီ, တဘျီဘၣ်တဘျီလီၤ. ဘၣ်ဆၣ်ဒီးလၢခံန့ၣ် တၢ်လၢအဝဲဒၣ် ပှၤလၢအကဒူးကဒ့ၣ်တၢ်သ့ၣ်တဖၣ်န့ၣ် တၢ်ကတၢၢ်န့ၣ် အဝဲဒၣ် မ့ၢ်လၢတနာ်ယွၤအဃိသတးဒီး အဝဲဒၣ်တလဲၤန့ၢ်ဘၣ်ဝဲလၢ ကီၢ်တၢ်စံးပာ်အပူၤဘၣ်. တၢ်သၢဘီတဘီန့ၣ် ပဝဲလၢခ့ခါမုၢ်မဆါတနံၤအံၤစ့ၢ်ကီး အါစုအါဘျီန့ၣ် ပကဒူးကဒ့ၣ်တၢ်လၢကစၢ်ယွၤအလိၤအိၣ်ဝဲဒၣ်န့ၣ်လီၤ. နာ်သက့ဒီး တၢ်လၢပကြၢးပာ်သူၣ်ပာ်သးတမံၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ ဟဲက့ၤသကိးဆူကစၢ်ယွၤအခီၣ်ထံးမဲာ်ညါ, ကြၢးဃုကွၢ်ထံက့ၤယွၤအတၢ်မၤဂ့ၤသ့ၣ်တဖၣ်ဒီး ဂံၢ်ထီၣ်ဒွးထီၣ်က့ၤယွၤအတၢ်မၤဂ့ၤသ့ၣ်တဖၣ်ဒီး ဟဲက့ၤသကိးဆူခီၣ်ထံးမဲာ်ညါပှဲၤဒီး တၢ်ပီၢ်ယၢ်လီၤက့ၤသးန့ၣ်တက့ၢ်. ယအဲၣ်ဒိးတဲလၢပဖိသၣ်အခါန့ၣ် ပှၤသးဝံၣ်တၢ်လီၤ. သးပ့ၤနီၣ်ပှၤတကလုာ်လၢဖုၣ်ခီၣ်အစိၤန့ၣ်တဂ့ၤ, လၢအကျီသံသုမိၢ်သုပၢ်သုပုၢ်သုဝဲၢ်, ပသးဝံၣ်အီၤကိးနံၤဒဲး ကိးနံၤဒဲးလီၤ. ခ့ခါမုၢ်မဆါတနံၤညါအံၤန့ၣ် ပှၤသးပှၢ်ကတိၤဒိတၢ်ဒီးတဲဝဲဒၣ်ဒ်လဲၣ်နီၤ, သိးဆ့ဝါထးပာ်ဆ့သူ တၢ်ပလီၢ်ဂ့ၤန့ၢ်တၢ်အူနီၤ, ယူၢ်သုးလ့လ့ ယူၢ်သုးလ့ ယူၢ်ဂီၤလ့လ့ ယူၢ်ဂီၤလ့ လ့လ့ကျဲဆၢခိၣ်လ့လ့ လ့လ့ကျဲဆၢလာ်လ့လ့ လ့လ့အသးမ့ၢ်သပ့ၤ ဘၣ်သံလၢထူဘီယူၢ်ယံၤလီၤ. ပပှၤကလုာ်အတၢ်မ့ၢ်တၢ်လၢခ့ခါမုၢ်မဆါတနံၤန့ၣ် တကြၢးလၢပသးပ့ၤနီၣ်အီၤဘၣ်. မ့ၢ်အဂ့ၢ်ဒ်လဲၣ်န့ၣ် တၢ်ဆၢကတီၢ်ခဲအံၤန့ၣ် မ့ၢ်တၢ်ဆၢကတီၢ်တကတီၢ်လၢ ပကဘၣ်ပအီၣ်ချၢၣ်သးဒီးပကဘၣ်ကနၣ်ချံၣ်သီၣ်န့ၣ်လီၤ. ပှၤသးပှၢ်ကတိၤဒိတၢ်ဝဲဒၣ်တဲဝဲဒၣ်ဒ်လဲၣ်, ပနၢ်လၢအဘှါန့ၣ် အဝဲဒၣ်ဘျၢၣ်တၢ်နုာ်ယိာ်န့ၣ်လီၤ. ပနၢ်လၢအဘှါန့ၣ်ဘျၢၣ်တၢ်နုာ်ယိာ်လီၤ. ခီပညီအဲၣ်ဒိးတဲဝဲဒၣ် ပှၤလၢပနာ်န့ၢ်အီၤအဒိကတၢၢ်တဂၤန့ၣ် မၤဘၣ်ဒိဆါပှၤအဒိၣ်ကတၢၢ် လၢပတဆိကမိၣ်ဒီးပာ်သူၣ်ပာ်သးအဆၢကတီၢ် မ့ၢ်တၢ်ဆၢကတီၢ်တကတီၢ်အံၤန့ၣ်လီၤ. ပှၤအါဂၤအသးသမူ ဘၣ်ဟးထီၣ်ကွံာ်ဝဲလၢတၢ်တမ့ၢ်တၢ်နီတမံၤ ခီဖျိလၢပမ့ၢ်တဲလိၤလိၤန့ၣ် လၢခီဖျိလၢပတ ပာ်လုၢ်ပာ်ပှ့ၤလီၤပသး, ပတပာ်လုၢ်ပာ်ပှ့ၤပသး, ဒီးပတပာ်ကဲပှၤဂုၤပှၤဂၤအဃိသတးဒီး ပတၢ်မ့ၢ်တၢ်သ့ၣ်တဖၣ်န့ၣ် လီၤမုၢ်လီၤမၢ်ကွံာ်ဝဲသ့ဝဲဒၣ်န့ၣ်လီၤ. အဃိသတးဒီး မုၢ်တဂီၤညါအံၤ တၢ်လၢပဒုးသ့ၣ်နီၣ်ထီၣ်လိာ်ပသးန့ၣ် ပကအိၣ်ဒီးတၢ်ပလီၢ်ပသး လၢတၢ်လၢပကမၤအီၤန့ၣ်တက့ၢ်. ပကမၤတၢ်မနုၤမနုၤလဲၣ်န့ၣ် တၢ်တၢတမံၤန့ၣ် တၢ်လၢတၢ်ဘၣ်ထွဲတုၤအိၣ်လိာ်သး ပှၤကလုာ်အတၢ်မ့ၢ်တၢ်, မ့မ့ၢ်တၢ်ဒ်လဲၣ်ဒ်လဲၣ်န့ၣ် တၢ်လၢပကပလီၢ်ပသး သုတမ့ၢ်လၢတၢ်မၤဟးဂီၤလိာ်ပသးတဂ့ၤ. မ့ၢ်စီၤပီလူးဒုးသ့ၣ်နီၣ်ထီၣ်က့ၤပှၤ, ဒီးဒ်န့ၣ်အသိး တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤသ့ၣ်တဖၣ်လၢ ပဒိးန့ၢ်ဘၣ်အီၤန့ၣ် ပသုတမ့ၢ်ပှၤသ့ၣ်တဖၣ်လၢ ချီမဲာ်တဲးလဲး အဖိလၢအမိၢ်ပှၢ်အနုၢ်ထံအပူၤ, ဒ်ပစံးတၢ်အသိး သးပ့ၤနီၣ် စံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤဒီးဟ့ၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢ ပဒိးန့ၢ်ဘၣ်အီၤတဂ့ၤန့ၣ် မ့ၢ်တၢ်လၢပဒုးသ့ၣ်နီၣ်ထီၣ်လိာ်က့ၤပသး လၢမုၢ်တဂီၤညါအံၤန့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤက့ၤပဝဲဒၣ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.